ဂီၤနံၤဟါနၤလၢအဂ့ၤ ပုၢ်ဖိခဲလၢာ်, ဒုးသ့ၣ်ညါသုတၢ်ကစီၣ်တခါ ခံခါသၢခါန့ၣ်လီၤ. တၢ်ကစီၣ်ခီၣ်ထံးတခါအံၤနီၤ, အဝဲ PDF လၢ ဘၣ်တၢ်ဖီၣ်န့ၢ်လၢသုးမီၤစိရိၤအပၢၤကီၢ်သ့ၣ်တဖၣ် လၢဘၣ်တၢ်ပာ်အီၤဖဲ ဝီၤလ့ၣ် ပၢၤကီၢ်သုးကလၢၤန့ၣ်လီၤ. အဝဲ ဘိၣ်စးလိ လၢအမ့ၢ်ဝဲဒၣ် KNDO သုးရ့ၣ်လီၤဆီ, သုးရ့ၣ်လီၤဆီဒီးပာ်ဖှိၣ်သးလၢ အဝဲ သုးကျိၤတကျိၤဒီးလဲၤထီၣ်မၤန့ၢ်ဝဲဒၣ် သုးမီၤစိရိၤပၢၤကီၢ်တၢ်လီၢ်ဝဲအံၤန့ၣ် မၤပူၤဖျဲးက့ၤဝဲဒၣ် CDM လၢ ပၢၤကီၢ်ဖီၣ်န့ၢ်ဝဲဒၣ်ခွံဂၤ, ဒီးဖဲ လၢဘၣ်တၢ်ဖီၣ်န့ၢ်သ့ၣ်တဖၣ်န့ၣ် အိၣ်လၢ အဝဲတၢ်လီၢ်ခံတရိန့ၣ်နီၤ, အကဲဝဲဒၣ်လၢ ပှၤတဖၣ်လၢဘၣ်တၢ်ဖီၣ်န့ၢ်အီၤဒီး ဘိၣ်စးလိဒီးအပှၤသ့ၣ်တဖၣ်လဲၤမၤပူၤဖျဲးက့ၤအီၤနီၤ. မ့ၢ်လၢတၢ်မဲာ်ညါတရိန့ၣ် ကဲ သုးမီၤစိရိၤပၢၤကီၢ်လၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်နီၤ. အဃိသတးဒီး သုးမီၤစိရိၤလၢအပဖီၣ်ဃာ်ဝဲဒၣ် CDM ဖိလၢတၢ်လီၢ်ခံတရိန့ၣ်နီၤ, အဝဲသ့ၣ်စံးဘျုးစံးဖှိၣ်ဝဲဒၣ်ဘိၣ်စးလိဒ်အမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤအကစၢ်န့ၣ်လီၤ. အဝဲမ့ၢ်ဒၣ် တၢ်ဂ့ၢ်ခီၣ်ထံးတခါ, ဒီးတၢ်ဂ့ၢ်ခံခါတခါနီၤ, အဝဲလၢကရ့ၣ်နံၣ်ကီၢ်စဲၣ်တကပၤန့ၣ်နီၤ, အဝဲသုးမီၤစိရိၤအပှၤသုးဖိတဂၤ ဟဲက့ၤဟ့ၣ်လီၤသးလၢ အဝဲ ကရ့ၣ်နံၣ်ကီၢ်ဖဲန့ၣ်ဒီး အဝဲနီၢ်ကစၢ်ဒၣ်ဝဲပာ်ဖျါထီၣ်က့ၤဝဲလၢ သုးဖိလၢအအိၣ်လၢ သုးမီၤစိရိၤအစုဒုၣ်ဖီလာ်သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် တူၢ်ဘၣ်တၢ်အါမး အဃိသတးဒီး ကျိၣ်စ့လၢကမၤနၢၤန့ၣ်ခဲအံၤန့ၣ် တလၢတလီလၢၤဘၣ်အဃိသတးဒီး အဝဲဟ့ၣ်ဂံၢ်ဘါဒၣ်သုးဖိသ့ၣ်တဖၣ်လၢ မုၢ်သ့န့ၣ် အဝဲစံၣ်ဖျိးဒီးပာ်ဖှိၣ်သးဒီး အဝဲ PDF သ့ၣ်တဖၣ်မ့ၢ်ဂ့ၤ, ပာ်ဖှိၣ်သးဒီးကလုာ်ဒူၣ် ဖီၣ်စုကဝဲၤသ့ၣ်တဖၣ်မ့ၢ်ဂ့ၤ မ့ၢ်တၢ်ဂ့ၤကတၢၢ်လီၤ. ဘၣ်မနုၤအဃိလဲၣ် မ့ၢ်အိၣ်လၢ အဝဲ သုးတၢ်အပူၤန့ၣ် အဝဲမ့ၢ်စံၣ်ဖျိးန့ၣ် အဝဲကဂ့ၤလၢအဂီၢ် ဒီးမၤသကိးက့ၤတၢ်ဒီးထီဒါသုးမီၤစိရိၤပဒိၣ်န့ၣ်လီၤ. အဝဲမ့ၢ်တၢ် အဝဲစံးစ့ၢ်ကီးဒီးလၢသုးမီၤစိရိၤအသုးသ့ၣ်တဖၣ်န့ၣ်နီၤ လၢ တၢ်မဲာ်ညါ ဟးလၢတၢ်မဲာ်ညါလၢ အဝဲတပျ့ခံပျ့သၢပျ့သ့ၣ်တဖၣ်န့ၣ်နီၤ အဝဲဘၣ်လဲၤလၢတၢ်မဲာ်ညါမး. အဃိသတးဒီးပှၤသ့ၣ်တဖၣ်န့ၣ် လၢတၢ်မဲာ်ညါဒီး အဝဲသ့ၣ်အါတက့ၢ်လၢစံၣ်ဖျိးကွံာ်ဝဲလီၤနီၤ. အဃိသတးဒီးသုးစံၣ်ဖျိးသ့ၣ်တဖၣ်န့ၣ်အါ ဒီးအဝဲတဲဝဲဒၣ်လၢသုးဖိတနီၤနီၤလၢကဲသုးဖိမ့ၢ်ဂ့ၤနီၤ, သုးခိၣ်လၢအဝဲသုးဒ့ခိၣ်သုးရ့ၣ်ခိၣ်တၢ်ဖဲန့ၣ်တကပၤန့ၣ် အတသ့ၣ်ညါနီတမံၤဘၣ် တၢ်ကီတၢ်ခဲအိၣ်ဒ်လဲၣ်လဲၣ် တသ့ၣ်ညါဘၣ်ပှၤကျါန့ၣ်. အဃိသတးဒီးပှၤတဖၣ်လၢတုၤလၢကွၢ်ဃုာ်လၢပှၤတၢ်မဲာ်ညါကျါလၢ တပျ့ခံပျ့သၢပျ့ကျါန့ၣ် စံၣ်ဖျိးကွံာ်အါမး အဃိသတးဒီး အဝဲဟ့ၣ်ကူၣ်ဟ့ၣ်ဖးဝဲဒၣ်ဒီးဒုးသ့ၣ်ညါဒၣ်လၢ အဝဲသုမ့ၢ်အိၣ်လၢသုးမီၤစိရိၤ အတၢ်ပၢဖီလာ်န့ၣ်နီၤ, အဝဲ မ့ၢ်တၢ်လၢထီဒါကမျၢၢ်အဃိသတးဒီး အဝဲမ့ၢ်သ့န့ၣ် အဝဲ ဃ့ၢ်ဖျိးကွံာ်ဒီးဟဲပာ်ဖှိၣ်သးဒီး PDF ပာ်ဖှိၣ်သးဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် မ့ၢ်တၢ်ဂ့ၤကတၢၢ်လီၤ. ဒ်အဝဲနီၢ်ကစၢ်ဒၣ်ဝဲ ဟဲပာ်ဖှိၣ်သးဒီးကလုာ်ဒူၣ်အဃိသတးဒီး မ့ၢ်တၢ်လၢ အကဲဘျုးလၢအနီၢ်ကစၢ်ဒၣ်ဝဲအဂီၢ် ဒီးပထံၣ်ဘၣ်လၢ အကစၢ်ဒၣ်ဝဲစ့ၢ်ကီးန့ၣ် သူၣ်ခုသးခုလၢဟဲက့ၤပာ်ဖှိၣ်ဘၣ်သးန့ၣ်လီၤ. မ့ၢ်တၢ်ကစီၣ်ခံခါတခါ ဒီးတၢ်ကစီၣ်သၢခါတခါန့ၣ် ဝဲတၢ်ဒုးကစီၣ်လီၤနီၤ. တၢ်ဒုးကစီၣ်လၢလါယူၤ 16 သီန့ၣ် ပှၤကီၢ်ပယီၤဒီတဘ့ၣ်န့ၣ် သုးမီၤစိရိၤသံဝဲဒၣ် 62 ဂၤ, မ့မ့ၢ်လၢ PDF သ့ၣ်တဖၣ်န့ၣ် ဝဲ သုးမီၤစိရိၤဖီၣ်န့ၢ်အီၤခံဂၤနီၤ. အဃိသတးဒီးပတဲလီၤတၢ်ဒုးပူၤခံဂၤလီၤနီၤ. သုးမီၤစိရိၤဖီၣ်န့ၢ်အီၤန့ၣ် မၤသံဝဲလၢကန့ၣ်လီၤမ့ၢ်နီၤ. အဝဲမ့ၢ်ဒၣ်တၢ် အဝဲ တၢ်ဒုးတၢ်ယၤကစီၣ် သုးမီၤစိရိၤသံဝဲဒၣ်လၢ လါယူၤထီၣ် 16 သီထဲတနံၤန့ၣ်လီၤ. သံဝဲဒၣ် 61 ဂၤ, PDF တဖၣ်န့ၣ် သံဝဲဒၣ်ခံဂၤန့ၣ်လီၤ. ဒီးလၢလါယူၤထီၣ် 17 သီတနံၤန့ၣ် သုးမီၤစိရိၤသံဝဲဒၣ်ခဲလၢာ်န့ၣ် 102 ဂၤ, မ့မ့ၢ်လၢ PDF ဒီး အဝဲ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ဒီး လီၤဝဲဒၣ်တၢ်ဒုးပူၤ 12 ဂၤန့ၣ်လီၤ. ပမ့ၢ်သံဝဲဒၣ်လၢ စကဲတၢ်လၢကသးန့ၣ်တဂၤ, စကဲတၢ်လၢ ယ့မၤပ့ၤန့ၣ် သံဝဲဒၣ်သၢဂၤ, စကဲတၢ်လၢရွှေဘိုန့ၣ် သံဝဲဒၣ်ခံဂၤ, လၢမါတလ့တၢ်လၢ ကၠီၣ်ပတာ်န့ၣ်နီၤ, အသံဝဲတဂၤဒီး ဘၣ်တၢ်ဖီၣ်န့ၢ်အီၤယဲၢ်ဂၤခဲလၢာ်ခဲဆ့န့ၣ် 12 ဂၤန့ၣ်လီၤ. အဝဲမ့ၢ်တၢ်ကစီၣ်လၢတနံၤညါအံၤန့ၣ်လီၤ. တၢ်ဘျုးဒိၣ်မး မ်ယွၤဆိၣ်ဂ့ၤသုတက့ၢ်.